ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါသိးသးယၤကၠီၤဒါယါလီၤလံနီၤ, တဂီၤညါဒုးအိၣ်ဘှံးနံၤဒုးပအိၣ်ဘှံးလီၤနီၤ, ပကတဲအီၣ်တၢ်လီၤဒီပုၢ်ဝဲၢ်နီၤ, ပတဲအီၣ်ဘၣ်တကိးတၢ်အီၣ်တၢ်အီနီၤဒီပုၢ်ဝဲၢ်တဂီၤညါ, ဆိကမိၣ်ဒုးတၢ်တဂီၤညါဒုးတၢ်အီၣ်ဒုးဒီဒူၣ်လီၤဒီပုၢ်ဝဲၢ်, ကၠီဒံးပှၤ အကဲ, အဝဲဒၣ်ဒုးတဂီၤညါဒုး ပျၢ်မုာ်လီၤဒီပုၢ်ဝဲၢ်နီၤ, ဒီပုၢ်ဝဲၢ်ထံၣ်ဒုး ပတမၤအီၣ်ပျၢ်မုာ်နီတခီဘၣ်နီၤ, တခီညါပမၤအီၣ်ပျၢ်မုာ်နီၤဒီပုၢ်ဝဲၢ်, ပျၢ်မုာ်ဒီဒူၣ်နီၤအံၤ, ပျၢ်မုာ်ဒီးထိးဃံဘီၣ်နီၤ, ထိးဃံဘီၣ်ခါဒုး ပလဲၤပှ့ၤအီၣ်လၢလိာ်တၢ်ဒီး ဘီၣ်တီၢ်ကဲပှဲၤပှဲၤလီၤမးနီၤ, ထိးကံဒုကၠီၣ်နီၤ, ပအံၤ, အကဲ, ထိးဃံဘီၣ်ခါ ပကတိၢ်ယါအီၣ်မးနီၤ, ဆိကမိၣ်တဂီၤညါ ပကတိၢ်ယါအီၣ်ပျၢ်မုာ်နီၤ, ပကတိၢ်ယါအီၣ်ပျၢ်မုာ်ဘျီဒုဒီး, ပျၢ်မုာ်ဒီးပကတိၢ်ယါအီၣ်ဒီး ထိးဃံဘီၣ်တနီၤ, ဘျီဒု ပျၢ်မုာ်ပကဖးကဖးအီၣ်တနီၤမးနီၤ, ဆိကမိၣ်ဒုကဝံလီၤတံၢ်ဧါပကိး ဘျီဒုအကဲတဂီၤညါဒုဒီး, ယဖိခွါ, ဆီကံဒုကၠီၣ်နီၤ, ယဖိမုၣ်ဖိခွါဆီကံဒုကၠီၣ်ဒီးတပူၤ, ပှ့ၤအီၣ်တပံၤနီၤ, ဘျီဒုတၢ်ဒိးတၢ်လၣ်နီၤ, တၢ်ဒိးတၢ်လၣ်ဒီဒူၣ်နီၤဒီပုၢ်ဝဲၢ်, ကဲမိၢ်ဂ့ၤသိမိၢ်ဂ့ၤသၣ်ဒ်သူဒ်သၣ်မတၤလဲၣ်နီၤ, ဒီဒူၣ်အံၤတဂီၤညါ တၢ်ဒိးတၢ်လၣ်ဒုး, ပပှ့ၤအီၣ်တၢ်ဒုးအါမးနီၤ ဖိမိၢ်နီၤ, တဂီၤညါဒုအကဲ, ပကၠီ, တဟ့ၣ်ဒီးအီၣ်ပှၤတၢ်အီၣ်ဘှံးမးနီၤ, လၢကီၢ်ချၢနီၤ, တဟ့ၣ်ပှၤတၢ်အီၣ်ဘှံး သးခုအဖိမုၣ်နီၤ, သးခုအဖိခွါ, တၢ်ဘျုးတံၤတံၤဒံး, တၢ်ဘျုးဖးဒိၣ်နီၤ တံၤတံၤဒံး, အကဲတံၤတံၤ တဟ့ၣ်ဒီးအီၣ်ပှၤတၢ်အီၣ်ဘှံးမး, အကဲကၠီတဲဒၣ်, အဟိမ့ၢ်သးဟ့ၣ်ပပှ့ၤတၢ်လၢပတအီၣ်ဘၣ်နီတခီဘၣ် ပကၠီထံၣ်ဘၣ်နီတခီအီၤ, အကဲယသ့ဆိကမိၣ်တဘၣ်အံၤဘၣ်, ဘျီအီၤ ယသ့ကၠီကဒီးဟးအီၤ ကၠီထံၣ်ဒၣ်အီၣ်ကဒီးဒီးမုၢ်ဂၤန့ၣ်မး, ကၠီတဲလၢပျၢ်မုာ်မး, မ့ၢ်လီၤပျၢ်မုာ်ဒီး ယပှ့ၤအီၣ်ဂ့ၤဖိမုၣ်ဖိခွါ, က့ဘၣ်, ပှ့ၤအီၣ်နီတခီဘၣ်မး တဲတီတီန့ၣ်, နီၢ်ဝဲဒၣ်နီၤ, အကဲတခီညါဒီး ဆိကမိၣ်ကဝံလီၤတံၢ်ဝဲဒၣ်နီၤ, လီၤဒီးခီညါပပှ့ၤအီၣ်လၢပျၢ်မုာ်နီၤ ပကတဲအီၣ်ဂ့ၤဖိမုၣ်ဖိခွါနီၤ, ပကၠီတဲဒီးအီၣ်ပှၤတၢ်အီၣ်ဘှံးဒီးပသးခုဒိၣ်မးနီၤ, စံးဘျုးဘၣ်ကၠီဒိၣ်မးနီၤ, တၢ်ဘျုးဖးဒိၣ်လီၤ ကၠီလီၤဝဲန့ၣ်, ပအိၣ်ဆူၣ်အိၣ်ချ့ဝဲ, ဒီးဖိဒီးလံၤ, ဒီးဖိဒီးမါ, ဒီးမိၢ်ပၢ်ဖံဖုကိးဂၤဒဲးမးနီၤ, ကလဲၤပှဲၤဒီးတၢ်ဂံၢ်တၢ်ဘါနီၤ, ဝဲဒီး ထုကဖၣ်တၢ်ဘၣ်ဘၣ်နီၤ တဝဲနီၤ, လီၤဒီးအကဲ ကၠီတဲဒီးအီၣ်ယၤတၢ်အီၣ်ဘှံးဒီးအကဲလၢ မုၢ်ကိးနွံမးနီၤ, မုၢ်အိၣ်ဘှံးနံၤဘျီ ကၠီဖိခွါ birthday မးနီၤ, လီၤဒီးတၢ်မ့ၢ်ကၠီထိယၤဟီဒီး တန့ၢ်ဖီၣ်ဘၣ်ဘၣ်နီၤ, ဘၣ်တချုးဘၣ်ခွါကန့ၣ်မး, လီၤဒီး ယဖိဒိၣ်ခွါ birthday အတံၤက ဆိၣ်ဂ့ၤယီလၢ်တစဲးနီၤ, ဖိဒိၣ်ခွါကလဲၤပှဲၤဒီးတၢ်ဂံၢ်တၢ်ဘါ ဒီးတၢ်အိၣ်ဆူၣ်အိၣ်ချ့နီၤ, အိၣ်ဝဲပှဲၤဒီးတၢ်အဲၣ်တၢ်ကွံဒီးမိၢ်တပၢ်မးနီၤ, ပှဲၤဒီးဂံၢ်ဘါ လၢ အဝဲဒၣ် အိၣ်ဒံးတမံၤနီၤ တဘျီနီၤ, အကဲအံၤနီၤ ဆ့ကၤနီၤ ဆ့ကၤ, ဆ့ကၤဒီးဆ့ကညီနီၤ, အဝဲဒၣ် စံးဘျုးယမုၢ်ဂၤမး ယမုၢ်ဂၤဒီးက့ၤထီၣ်အမဲရကၤလဲၣ်နီၤ, တချုးက့ၤထီၣ်အမဲရကၤဘၣ်ဒီး ပှဲၤန့ၢ်ဘၣ်ဆ့ကၤမးနီၤ, နဖိဒီးမိၢ်ဒီး ကိးဂၤဒဲးလီၤနီၤ, စံးဘျုးမုၢ်ဂၤဖးဒိၣ်လီၤနီၤ, တၢ်ဘျုးဖးဒိၣ်နီၤ ဖံဖံတဲဒံး တၢ်ဘျုးဖးဒိၣ်ယၤ အဝဲဒၣ်ဒီး ဆ့ကၤဂ့ၤမးနီၤ ဖိခွါနီၤ, ပၢ်တပှ့ၤဒ်ဆ့ကၤသီဒီးကီၢ် ဖိဒါနီၤ, ဖိဒါလီၤဘဲလံဧါ, ကဲ ဖိဒါအံၤ ဆီကံဒုနီၤ, ဆီကံဒုဒီးမံၤလံနီၤ ယါဆိန့ၣ်နီၤ, ဒီပုၢ်ဝဲၢ်နီၤ ပကတဲအီၤဘၣ်တကိးတၢ်နီၤ, ပကတဲအီၤဘၣ်တကိးတၢ် ပထံၣ်ဆီကံဒုဒီး ထုးကလုာ်လံနီၤ ပှဲၤ, ကဲ ဖိဒါအံၤ, ယါဆိ, ယါဆိ ယါဆိ ဖဲလဲၣ်ပကယါဆိပယီၤဝဲဆီကံဒုကၠီၣ်န့ၣ်နီၤ ဒီပုၢ်ဝဲၢ်နီၤ, ဆီကံဒုဖိနီၤ, ဆိကမိၣ်တကဝံလီၤတ့ၢ်လီၤကိၢ်ကိၢ်လီၤဝဲ သ့ၣ်ညါဖိဒါနဘုးအီၣ်မ့ၢ်ဘၣ်ဘၣ်မၤဘၣ်ယၤဒီး, အီၣ်ဒီဒူၣ်, ကဲဒီပုၢ်ဝဲၢ်နီၤ, ပကတဲအီၤဘၣ်တကိးတၢ်နီၤ, တၢ်ဘျုးဘၣ်ကၠီဖးဒိၣ်နီၤ, ဒီးဟံၣ်ဖိဃီဖိကိးဂၤဒဲးနီၤ, တၢ်ဘျုးဖးဒိၣ်, စံးဘျုးအမုၢ်ဂၤဖးဒိၣ်ယဲလီၤနီၤ, ဘုးန့ၣ်ပထံကး, ပှၤယဲကဟီဒ်အီၤဒိၣ်လၢပခွါဂ့ၤရၣ်ဒီး, ပတံၢ်ကျးလီၤလၢခိရံယါခွါဒီးခုဘၣ် ဒီးခိရံယါခွါဒီး ယမုၢ်ဂၤအိၣ်လၢကီၢ်ချၢဒီး တဲဒၣ်ဒ်ယၤဒီးခိရံယါခွါလီၤ, ယကသ့ၣ်ညါလီၤသးမးတခါန့ၣ်, ကဲဒီပုၢ်ဝဲၢ် ပတဲဘၣ်တကိးတၢ်နီၤ, ပကတဲဝါကုဆိပျၢ်တၢ်ပျၢ်မုာ်, ဒီး ထီၣ်ညါနီၤ, ပတဲဘၣ်တကိးနီၤ, တိၤလီၤသးလၢပတဲအီၤဒီးခဲကီးနီၤ ဒီပုၢ်ဝဲၢ်နီၤ, ပတဲဃီၤဆိန့ၣ်နီၤ, ကဲဒီပုၢ်ဝဲၢ်နီၤ, တဲဝါကုပျၢ်မုာ်ဝံၤလံနီၤ, ပျၢ်မုာ်ဒီးပှဲၤကပၢၤဖျၢၣ်နီၤ, ပှဲၤကပၢၤဖျၢၣ်လဲၤလၢအကဲထီၣ်ဃံဘီၣ်နီၤ, ပဒိးဘၣ်ထံချီလံနီၤ, ထံချီဒီးကိးယီယီန့ၣ်လီၤ, ပကလူလီၤပာ်ထီၣ်ဃံဘီၣ်လီၤနီၤ, ထီၣ်ဃံဘီၣ်ဒီးလိၣ်ဃ့ၢ်ယံာ်ယံာ်ဘၣ်, ဘၣ်လဲၣ်ဖိဒါ, အဝံၣ်လီၤတ့ၢ်ကျးဝဲဒၣ်ဝဲနီၤ, ထီၣ်ဃံဘီၣ်လီၤလံဖိဒါနီၤ, ထီၣ်ဃံဘီၣ်ဒီးဝံၣ်ဝံၣ်ယၤဖိဒါ, အီၣ်ဘၣ်နီတဘျီဝဲဒၣ် ပၢ်တပှဲၤဂ့ၤဝဲဒၣ် နပျၢ်မုာ်ယၤဖိဒါ, ကဲနီၤ ဒီပုၢ်ဝဲၢ် ပကဆှီလီၤပျၢ်မုာ်လီၤနီၤ, ပျၢ်မုာ်ဒီးပကဆှီလီၤ, ကုာ်ကုာ်နီၤ, ဖိဒါဆှီလီၤပျၢ်မုာ်လံ, တိၢ်ယါအီၤလၢဝံၣ်ဝံၣ်လီၤတဂီၤညါနီၤ ဖိဒါနီၤ, မ့ၢ်ဖံဖံက့ၤထီၣ်လၢကီၢ်ချၢ ဖံဖံပှ့ၤန့ၢ်ဝဲဆ့ကၤ, ဂ့ၤမးနီၤ, ကွၢ်ဂ့ၤအဝဲဒၣ်, သးခုအဝဲဒၣ်, သးခုတ့ၢ်ဧါ, နီၣ်ဘၣ်ဖံဖံယၤဝဲဒၣ်, နီၣ်ဘၣ်ဖံဖံအဝဲဒၣ်, ဖံဖံဒိၣ်ထီၣ်က့ၤအဝဲဒၣ်, ဒိၣ်တၢ်ဂ့ၤသၢပပၢ်, နမ့ၢ်ဒိၣ်တၢ်ဂ့ၤသၢဖံဖံယၤ, ဖိဒါ, ဖိဒါ, နကိးဘၣ်ပျၢ်မုၢ်နသးခုဝဲဒၣ်, တဲတံတံန့ၣ် တၢ်ဘျုးဖးဒိၣ်နီၤ, တၢ်ဘျုးဖးဒိၣ်နီၤ. အီၣ်လီၤစုဒံးတဂ့ၤဖိဒါ, အီၣ်လီၤစုဒံးတဂ့ၤ, အီၣ်ဘၣ်နွံတဘျဲးဒီးဖိဒါနီၤ, က့ဒုး, အိၣ်ထီၣ်ဒံးနီၤဒီပုၢ်ဝဲၢ်နီၤ, ဝဲဒၣ်လၢကဲလဲၣ်, အီၣ်တၢ်လၢာ်ဘၣ်, ပှၤအီၣ်တၢ်ဒ်နီၢ်ဃုမီၤနီၤ, မ့ၢ်, ပညီတၢ်ဆိဝဲဒၣ်ပှဲၤမး, မိၢ်မိၢ်အီၣ်ဘၣ်ဆီကံဒုဘၣ်, အီၣ်ဘၣ်ဆီကံဒုနီၤ, မ့ၢ်ဝဲ, မိၢ်အီၣ်ဘၣ်ဆီကံဒုဘၣ်, အီၣ်ဘၣ်ဆီကံဒု, ဆီကံဒုဒုးအိၣ်ဒံးနီၤ, ခဲကိးဒုးအီၣ်ကးကါလၢနီၤ ပတဲနီၤ, မိၢ်မိၢ်နၤအီၣ်ဆီကံဒုယၤဟဲဟီ, ကဲ ဒီပုၢ်ဝဲၢ် ပဖၢလီၤထီၣ်ညါဒီးပျၢ်မုၢ်ဝံၤလံနီၤ, ထံကျီဒုးတကလၤထီၣ်ကြီကြီဒံးဝါဘၣ်နီၤ, နာ်က့သ့ၣ်တကလီၤလၢ်ဒံးဘၣ်သ့ၣ် ပကဖၢလီၤတၢ်နမုာ်နသးလီၤနီၤ, ကဲဒီပုၢ်ဝဲၢ်တနီၤနီၤဒုးကမၤဝဲတမံၤနီၢ်ဃုမီၤနီၤ, ပကမၤလၢထံကျီကိၢ်ကိၢ်မးမ့ၢ်ယၤ, ပကမၤလၢထံကျီကိၢ်ကိၢ်မးလီၤဒီး ပကမၤလီၤဝဲဒၣ်မးနီၤ, ဝဲဒၣ်တလိၣ်ဘၣ်နီၤ, ကဲကီကီလီၤနီၤ, ဝံၤလဲၣ်နီၢ်ဃုမီၤနီၤ, ဝံၤ, ဝံၤလီၤတံၢ်ဒံး ဝဲဒၣ်ပတိၢ်ယါမ့ၢ်ဝံၤဘျီဒီး, ပဖးကဖီထီၣ်ကဒီး, ဖးကဖီထီၣ်ဝံၤဘျီဒီး, ဖျီတၢ်ဒိးတစဲးတမှဲၤနီၤ, မ့ၢ်, ဖျီတၢ်ဒိးတစဲးတမှဲၤလီၤ မၤဒီးမူကတိၢ်လီၤဒီးဝံၤလဲၣ်နီၤ, ဝံၤလီၤတံၢ်ကျါလီၤယၤဝဲ, လီၤတံၢ်ကျါ, မ့ၢ်, သးခုမး ယဲဒၣ်တၢ်တဂီၤညါန့ၣ်, နီၢ်ဃုမီၤနီၤ, မ့ၢ်, အဝဲတၢ်ဝံၤနီၤ, မ့ၢ်, ဝံၤမးမးလဲၣ်နီၤ, မးမး, တၢ်မ့ၢ်ဒ်လၢပျၢ်မုၢ်ဒီး, အီၣ်, မ့ၢ်ပအီၣ်ဘၣ်ဃီဃီ ပဟဲက့ၤလံဟံၣ်, မ့မ့ၢ်လၢညါပအိၣ်ဒီးသ့ၣ်ခိၣ် ပလဲၤဖီၣ်တၢ်ဖံးတၢ်မၤဒီး သ့ၣ်ခိၣ်လဲၤလုၢ်အီၣ်ပှၤမူကထါဒီး ပအီၣ်ဘၣ်မးနီၤ, တဘျီခံဘျီနီၤ, မ့မ့ၢ်လၢအိၣ်ယိယိဒီးတပှ့ၤအီၣ်ဘၣ်အပှ့ၤဒိၣ် ဟဲက့ၤအိၣ်ဖဲလံကဲတအိၣ်အါက့ဘၣ်နီၤ, မ့ၢ်, အိၣ်ဝဲနီၤ အိၣ်န့ၣ်အိၣ်, အိၣ်ဝဲ, အိၣ်တအါဘၣ်, နဘၣ်တဲလၢပညိစ့အိၣ်လီၤမး အအိၣ်လီၤမး, ဒီးအအိၣ်ဝဲ အအိၣ်တအါဒံးဝဲက့ဘၣ်, နဘၣ်တဲလၢအိၣ်အါ အိၣ်အါလီၤမး, အိၣ်အါ အိၣ်အါ, ဟဲက့ၤအိၣ်လၢဟံၣ်ကစ့အိၣ်အါမး ဘၣ်အီၣ်ပြးယၤပြးယၤ, ကန့ၣ်နီၤ, ဘၣ်လဲၣ်ဖိဒါ မ့ၢ်ဝဲ, မ့ၢ်ဝဲတၢ်သၢတၢ်ဂီၤဒီး အိၣ်ဘီယူၤပူၤမ့ၢ်ဧါ, မ့ၢ်, ကဲ ပမၤလီၤပသၢဝါဝံၤလံနီၤ ဒီပုၢ်ဝဲၢ်နီၤ, ပမၤလီၤပသၢဂီၤနီၤ, သၢဂီၤပသၢဝါဆိလီၤနီၤ ဃုမီၤနီၤ, ဝဲဒၣ်ပမၤတၢ်သ့ကါလီၤမ့ၢ်ယၤဃုမီၤ, မ့ၢ်, အဝံၤလီၤမ့ၢ်ယၤဃုမီၤ, ဝံၤ, ဖိခွါဝံၤအပကွၢ် ပသၢဂီၤပသၢဝါလီၤလံနီၤ ဒီပုၢ်ဝဲၢ်နီၤ, ပကမၤဒီးနီၣ်ဝီၤပိနီၤ တဂီၤညါ ပကမၤတၢ်နမူလၢစိလီၤအံၤ, ပကွၢ်လိလၢပမုၢ်ဂၤနီၤ, မုၢ်ဂၤမၤဝဲကၠၢ်ကၠၢ်ဟီဒီး, ဖံဖံက့ၤထီၣ်လံ သးကယုၢ်ဘၣ်ဖံဖံယဲနီၤ, သးကယုၢ်ဘၣ်ပယၤနီၤ ဖိဒါနီၤ, ဖံဖံဒိၣ်တၢ်ဂ့ၤဒီးနီၤ ဖိဒါနီၤ, ပပၢ်မိၢ်မိၢ်မးသးကယုၢ်ဘၣ်ဖံဖံမးမးဒီး, ဒ့ဒ့ဖိ, လဲၤဃုအီၣ်ကဒီးဂၤန့ၣ်သ့ၣ် သးကယုၢ်ဘၣ်ဖံဖံဟီၣ်မးမးလီၤ ဒီးကဝဲဒီး, ကဲ ပမၤလီၤနီၣ်ဝီၤပိဝံၤလံနီၤ ဒီပုၢ်ဝဲၢ်ကမၤတၢ်နမူလၢနနၢလီၤတဂီၤညါ, သးကယုၢ်ဘၣ်ဖံဖံအကျိၤ, ဖံဖံမုာ်ဒီးနီၤ, ဖံဖံပှ့ၤဒီးအီၣ်ကိၢ်မးမးနီၤ, ဖိဒါကိၢ်ကွံာ် ကိၢ်ကွံာ်ဖိဒါ ဒီပုၢ်ဝဲၢ်, ယဖိကျါဒီး အဝဲဒီး ကဲသးအုးလီၤနီၤ, အလီၤဃာ်မိၢ်မးလီၤ ပာ်လၢယၤတဘၣ်ဘၣ်, မ့ၢ်, မ့ၢ်နီၢ်ကိၢ်လံ, ဖံဖံန့ၣ်တၢ်ဂ့ၤမးနီၤ ဖိဒါနီၤ. ကဲ ဆှၢတ့လိာ်ပှၢ်နီၤ ဃုမီၤနီၤ, မ့ၢ်, အပှၢ်နာ်က့သ့ၣ်နမၤနၢမူဝဲဒၣ်ဝံၤ, နီၤ ဃုမီၤနီၤ, မ့ၢ်, တၢ်နၢမူနၢသးလီၤစိလံ ဒီပုၢ်ဒီဝဲၢ်, တဂီၤညါဒီး, အိၣ်ဘှံးနံၤဒီး ကမ့ၢ်မံၤပှၢ်ဟဲအီၣ်မ့ၤတယၤ, မ့မ့ၢ်လၢယပၢ်ဒီး အဝဲ, မ့မ့ၢ်ယမိၢ်ဒီးမ့ၢ်ထဲဒံးဘၣ် ဘၣ်ဒီးအမၤပျဲဘၣ်, မ့မ့ၢ်လၢယပၢ်ဒံးဘၣ်ဒီး, လီၤမၢ်လံ, လီၤတဲာ်လၢကိးပူၤထီၣ်လံ, စးလဲၤလီၤမ့ၢ်ယပၢ်န့ၣ်, စးလဲၤမးမးလီၤယၤဃုမီၤ, စးလဲၤ, ယမိၢ်န့ၣ် မ့ၢ်ဒွးလၢမူကၤန့ၣ် တဲနၢ်ကီဘျီ အံၤ, တဲမူကန့ၣ်တပူၤဒၣ်, ကဲ ဒီပုၢ်ဝဲၢ်နီၤ ပမၤလီၤ, ပသၢဝါ ပသၢဂီၤ နီၣ်ဝီၤပိက့ၤဆှၢဝံၤလၢ ပကမၤလီၤမၤခူၣ်လၢ်နီၤ, မ့ၢ်, ပကမၤလီၤပျဲဃီလီၤနီၤ, မ့ၢ်, နာ်က့ဒီး, မၤဟဲဟဲဒီး, ဖိမုၣ်အဒူၣ်ဘၣ်နီၤ, ကမၤမူသၣ်စးကီးတိၢ်လီၤနီၤ, ဖိဒါအီၣ်ဘူးမ့ၢ်ယၤစးကီးတိၢ်န့ၣ်, ပှဲၤန့ၣ်ညါ ယဲၢ်တိၢ်န့ၣ်, OK OK, ကွၢ်လၢနကမၢလီၤနပၢ်န့ၣ် နပၢ်ကမၤန့ၢ်နၤလၢပှဲၤလီၤဖိဒၣ်, ခံတိၢ်သၢတိၢ်ကဲ, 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 ယဲၢ်တိၢ် ယဲၢ်တိၢ် OK, ယဲၢ်တိၢ်နီၢ်ကီၢ်လီၤနီၤအံၤ, ဝဲဒၣ် ပဖိမ့ၢ်တဲဝဲဒီးပကနၣ်လီၤ, ပမါမ့ၢ်တဲဝဲဒီးပကနၣ်လီၤဝဲဒၣ် ကဲတၢ်သရၣ်ဒီးဘၣ်နၢ်, ကဲတၢ်သရၣ် ဘၣ်ကနၣ်တၢ်မၤမၤလီၤနီၤ, ကဲတၢ်သရၣ်ယၤဒီပုၢ်ဝဲၢ်, မုၢ်တမံၤယဲ, ဂီၤဟါတဘၣ်က့ၤထဲတဲအီၣ်တၢ်လီၤ, မုၢ်မ့ၢ်ဆါတဘၣ်တဲအီၣ်ဂ့ၤပျဲတၢ်လီၤနီၤ, မ့ၢ်ယၤဖုမိၢ်, မ့ၢ်, ဖုမိၢ်နကဲကဲတၢ်သရၣ်ဖုမိၢ်, ယကဲတၢ်ပျဲလဲၣ်, အယံၤသၢတိၢ်ဘၣ်ကါသဲးဝဲဒၣ်, မၤယဲၢ်တိၢ်ဧါ ဘၣ်လံနီၤဖိဒၣ်နီၤ, ယကွၢ်ဒီးအထံကဟဲထီၣ်ယီၤယီၤလံမး, ဟဲမၤအါထီၣ်တိၢ်ဒီးနီၤ. မူကသးလီၤဟဲ, မူကမူနီၤ, မူကသးလီၤဟဲမး, ကဲဒီပုၢ်ဝဲၢ်ပမၤလီၤတၢ်နမူနသးဝံၤလံနီၤ, အ့က့ၤဆှၢတီၢ်က့ၤတကျီလီၤ, ပကမၤလီၤလၢကွံာ်လီၤနီၤ မူနီၤ, တၢ်နမူနသးဝံၤလံဒီပုၢ်ဝဲၢ်, ဝံၤဝံၤလီၤယၤ မူ, လၢအမံၤကလါမးနကွၢ်ဂ့ၤနီၤ, ဝဲန့ၣ်မံၤကလါ, ခီၣ်ထံးဖိနီၤ, ကဖၢလီၤတၢ်ဆံတတိၢ်ခံတိၢ်နီၤ, ကဖၢလီၤဒ်တၢ်လီၢ်ခံဒံးနီၤ, မ့ၢ်, အနဖၢလီၤဆိ ကီၢ်ဆံသၣ်န့ၣ်, ဖၢဘျ့အတိၢ်ခံတိၢ်, အဝဲ အဆံၣ်ဘၣ်ဂီၢ်စၢၤ, မ့ၢ်, လၢကမၤဒီးကနီၤကျ့တၢ်ခဲကိးကတဝီဒီး, မ့ၢ်, နဖီကဲပျၢ်မုာ်ဝံၤလံ, မ့ၢ်ပျၢ်မုာ်နီၤ ပဖီဃုာ်ဒီး ထီၣ်ဃံဘီၣ်, ပျၢ်မုာ်ဒီးထီၣ်ဃံဘီၣ်လီၤ ပပာ်ကဖးကဖးအီၣ်ဃုာ်ဒီးဝဲဒီးတခါဒီး, ကဲပမၤလီၤတၢ်နမူနသးဝံၤလံဒီး ပကဃ့ဘျီဒီး အကဲပကဖၢလီၤဒီး အဝဲဒၣ်ရိၣ်ဒံနီၤ ဃုမီနီၤ, မ့ၢ်, မၤဒီးရိၣ်ဒံ ဝံၣ်ဆၢလီၤဝဲဒီးဝဲ ဖီစ့ဖိနီၤ ဒီပုၢ်ဝဲၢ်နီၤ, ခါခါဒီးပကစီလီၤက့ၤလၢပပျၢ်မုာ်နီၤ ပကွၢ်နီၤ, ပကစီလီၤပပျၢ်မုာ်နီၤ, ပကဖးကဖးအီၣ်မးတခါနီၤ ဃုမီနီၤ, ဖးကဖးအီၣ်ဒ်ဒီးကပၢၤဖးန့ၢ်လီၤနီၤ ဃုမီနီၤ, မ့ၢ်, လၢဃိဖိနီၤ ပၢ်, ဖဲမဟါနီၤအီၣ်မ့ၤလီၤမိၢ်မိၢ်လၢတၢ်ချဲးတီၤန့ၣ်နီၤ, ဖဲနီၤ ထီၣ်လီၤကျဲဘ့ၣ်န့ၣ်နီၤ, ပျၢ်မုာ်ဒ်နနၢလီၤယၤဃုမီ, ယဲယက့ၤလၢနီၢ်ဘိဒီးနီၤ, နက့ၤလၢနီၢ်ဘိမးနက့ၤလၢက့ၤ, ဝဲမ့ၢ်အကပီၤတလၢအိၣ်လၢနီၢ်ဘိ ဖဲလီၤလံနီၤ ဃုမီနီၤ, မ့ၢ်, ပျၢ်မုာ်ဒ်ဒီးဒူၣ်လီၤဒီပုၢ်ဝဲၢ်နီၤ, တၢ်လီၢ်ဒ်ပကဖးကဖးအီၣ်နီၤ ဒီပုၢ်ဝဲၢ်နီၤ, ဖးကဖးအီၣ်လၢပှဲၤမီခါတဘ့ၣ်လီၤ, နီၤ ဃုမီနီၤ, မ့ၢ်, ကမၤဒီးမုၢ်ဂံၢ်သံသိလီၤ, မုၢ်ဂံၢ်သံသိလၢဂီၤကၠီၣ်ကျါလီၤ, ဝံၣ်ဝံၣ်ဟဲဟဲလီၤနီၤ, မ့ၢ်, ပျၢ်မုာ်ဒ်ဝံၣ်ဝဲယၤနီၤ ဃုမီနီၤ, မ့ၢ်, ဖိဒၣ်, လီၤဘဲလံဧါ, လီၤဘဲလံဧါ, ထံၣ်ဒီး လီၤဘဲလၢဆီကံဒုလီၤပျၢ်မုာ်, လီၤဘဲဒီးဆီကံဒုဒီးပျၢ်မုာ်, အ့ၣ် ဒ်တၢ်အိၣ်ဆီကံဒုဒီးပျၢ်မုာ်ဒီးထီၣ်ညါဒီး ထီၣ်ဃံဘီၣ်ဒီး အဝဲဒၣ် နလီၤဘဲဒီးပျၢ်မုာ်ဒီးဆီကံဒုဒီးနတဲနီၤ, ကဲဒီပုၢ်ဝဲၢ် ကသွဲလီၤဆိဒ်နီၤ, သွဲလီၤမ့ၢ်ဝံၤလီၤဒီးတ့အီၣ်ဘၣ်တကိးနီၤ, ဒီးဒိၣ်ညါဒီးနီၤ, သွဲဘၣ်တကၠိဖိနီၤ သွဲလီၤဆိဒ်နီၤ, ကဲဒီပုၢ်ဝဲၢ်နီၤ ကကးတၢ်သူၣ်ထံဒ်ကလါကြီကြီလံနီၤ, ဘျီဒ်ပကအီၣ်ခိပယၤဒ်နီၤ, ထံဆၢမး တၢ်မ့ၢ်သးကဲဘၣ်မၤအါထီၣ်တၢ်ဆံး, ကီၢ်ဆံသၣ်ဒ်ပကမၤလၢနနၢၤလီၤမး, ယဖၢလီၤအါထီၣ်မုၢ်ကီးတနီၤမး, ယဖၢလီၤအါထီၣ်ဒီးနီၤဒီးလံ, ကမၤကီၢ်ဆံသၣ်ဒ်ဝံၤလီၤမးနီၤ, အိၣ်ထီၣ်လၢန့ၣ် တ့အီၣ်ကီၢ်ဆံသၣ်တိၢ်ကဘၣ်, တၢ်ဒိးနၢၤနၢၤယဲအီၣ်ဘံ, ကီၢ်ဆံသၣ်တိၢ်ဒီးမုၢ်ဂံၢ်သံသိ, မ့ၢ်, လီၤတံၢ်နီၤ, လီၤတံၢ်ကျး လီၤ, ကဲ ပကမၤလီၤအါထီၣ်အံသၣ်လီၤ, ပတဖၢလီၤဘၣ်အံသၣ်ဒံး, ပမၤလၢရိၣ်ဒံဒ်ဖဲဘၣ်လီၤမး, ပမ့ၢ်မၤအါကလၢအဆၢဒိၣ်လၢတၢ်ဖီၣ်ဆၢမးနီၤ ဃုမီနီၤ, ပမၤဒီးအံသၣ်နီၤ သးဝဲတဲဒၣ်ဘၣ်မၤလၢ ကၢၢ်ထီၣ်ကယီကယီန့ၣ်မး, နနီၣ်ဘၣ်ဖံဖံအဝဲဒၣ်, နီၣ်ဘၣ်ဖံဖံန့ၣ်, နနီၣ်ဘၣ်ဖံဖံဆဲးကိရံလၢပှၤလဲၣ် ဝံၤဝံၤဝံၤဖိဒၣ်, ပကဃ့ၢ်ဒီးတကၠိဖိဒီးဒီပုၢ်ဝဲၢ်နီၤ, ပကဃ့ၢ်ဒီးတကၠိဖိလီၤ ခါခါပကဖၢလီၤဆိကျိပိလၢ်တနီၤနီၤ, ပကဖၢလီၤဆိ ကျိပိလၢ်တနီၤ, ကျိပိလၢ်န့ၣ် ပကဖၢလီၤဒီးလၢမံတနီၤနီၤ ဃုမီနီၤ, ဘၣ်ဖၢလီၤခံဝီ, မ့ၢ်, ပျၢ်မုာ်ဒီးအကဲထီၣ်ဃံဘီၣ်နီၤ ဒီပုၢ်ဝဲၢ်, ပျၢ်မုာ်ဒီးထီၣ်ဃံဘီၣ်, လဲၤပှ့ၤအီၣ်ထီၣ်ဃံဘီၣ်ဒီးဒၣ်တၢ်ပှ့ၤ, ပှ့ၤန့ၣ် ပှၤထီၣ်ဃံဘီၣ်လီၤအီၣ်လီၤအီၣ်လီၤဒီပုၢ်ဝဲၢ်, ဒီးအဖျါမးထဲထီၣ်ဃ့ဘီဒီး ဟးခွဲးပျၢ်မုာ်ဘၣ်ဘၣ်လီၤ ပျၢ်မုာ်ဒီးဘၣ်ယၤတပီဒီး အပျၢ်မုာ်န့ၣ်ဘၣ်ဒီးစံၣ်ယဲထံကျါယဲ ထီၣ်ဃ့ဘီစံၣ်ဝဲဒၣ်ယၤဘၣ်ဘၣ်ဒီး ခီတကၠိဖိနီၤဒီးဝဲနီၤ ပကဃ့ဒီးတကၠိဖိနီၤဒီး ပကတ့ဟဲက့ၤလၢပျၢ်မုာ်လံ ပျၢ်မုာ်ဒီးတကပာ်ဝဲသ့ဒီးလီၤ မ့ၢ်နီၤ တ့ဟီလီၤအီၣ်ဘၣ်တကိးနီၤ ပကမၤဒီးမိၢ်က့ၤတၢ်တိၢ်တကိးဆံၣ်တၢ်မးနီၤ ကဲဒီးဝဲနီၤ ခါခါဒီးတၢ်သူၣ်ထံတမံၤလံနီၤ ဖိမိၢ်နီၤ မံလီၤတ့ကျါလီၤဒီးဝဲညါဒီး တၢ်သူၣ်ထံနီၤ ဒီးဝဲ ပျၢ်မုာ်ဘၣ်ယဲဖဲလီၤစၢ်ဘၣ်နီၤ ဖိမိၢ်နီၤ အစံၣ်ဘၣ်ဒီးနီၤ လီၤတ့ကျါဒီးဝဲ ကဲဒီးဝဲ ပကထုးလီၤမိၢ်ဂ့ၤသူမိၢ်ဂ့ၤသၣ်နီၤ ဝဲဒၣ်အချ့လီၤမးတၢ်တခါဒီး မိၢ်ဂ့ၤသၣ်ဒီး အါကလၢာ်အသ့ၣ်ညါဘၣ် အါကလၢာ်အခိၣ်မး အါကလၢာ်လၢဖိမုၣ်ကီၢ် ဖိမုၣ်အီၣ်ဆီကံဒုၣ်နီၤ ဖိမုၣ်အီၣ်ဆီကံဒုၣ်ဒီးတၢ်ချီဆံၣ်လီၤယဲ တၢ်လိၣ်သ့ၣ်အီၣ်ဝဲဘူးဝဲ ကဲပကမၤမိၢ်ဂ့ၤသၣ်လၢအဟဲဒီးယဲလီၤမး ထုးလီၤဆိမိၢ်ဂ့ၤသၣ်လီၤနီၤ တၢ်တခါဒ်ပျၢ်ဖိကၠီလီၤလီၤဒီးဝဲ ကၠီလီၤလီၤပကဘ့ၣ်လီၤကနီၣ်ကျဲဆံၣ်မး မ့ၢ်ကီၢ်ဆံၣ်သၣ်ဒ်နၢၤလံနီၤ ဖိမိၢ်နီၤ လီၤဘျဲးနီၤ ပမၤလီၤဘျဲးအီၤနီၤ ဆံၣ်ဆံၣ်နီၤ ခၢၣ်သုအီၣ်လိာ်ဒီးအကဲ နီၣ်တၢၢ်ဒီး ခၢၣ်သုအီၣ်လိာ်ဒီးနီၣ်တၢၢ်ဒီးဒီးဝဲနီၤ ပကဖးကဖးအီၤဒီး ဝံၤလီၤဒီးပကခၢၣ်သုအီၣ်ဒီးနီၣ်တၢၢ်ဒီး ဝ့ၢ်ဝံၤလီၤယၤ နီၤ မိၢ်ဂ့ၤသၣ်ဘျဲးန့ၣ်နီၤ မိၢ်ဂ့ၤသၣ်မၤဘျဲးဖဲဘၣ်လီၤနီၤ မၤလီၤပသၢဝါလီၤ သၢဝါဒီးတလိၣ်ဘၣ်တခါဒီး သၢဝါဒီးနၢၤနၢၤလီၤနီၤ သ့ၣ်ညါဘၣ်ပတဲအါတၢ်ဒ်သ့အါဘၣ်နီၤ ခုမိၢ်နီၤ ပတဲအါတၢ်ကဝံၣ်ဒိၣ်တကးနီၤ နီၢ်ခုမိၢ်ဒီးဆိကမိၣ်ဝဲကဝံၣ် ဝံၣ်လီၤကတၢၢ်လီၤ ဝံၣ်လီၤကတၢၢ်လီၤယၤ ခုမိၢ် မိၢ်ဂ့ၤသၣ်ဒ်နၢၤနၢၤလီၤဒီးဝဲနီၤ ဒီးပသၢဝါနီၤ ပဆံဘျဲးလီၤကလံနီၤ ပကကၠီလီၤပတၢ်သူၣ်ထံလီၤနီၤ ကၠီလီၤ ကၠီလီၤတၢ်သူၣ်ထံလီၤနီၤ ဒီးဝဲ ပကကၠီလီၤ ဆိဝံၤမးဘျီဒီးပက ယကိးက့မုၢ်လီၤခၢၣ်နီၤ ကိးဘၣ် ကလါကကြၢးယကိးက့မုၢ် တၢ်ဃိးထံနီၤ ဒီးဝဲ အီၣ်ဘၣ်တကိးနီၤဝဲ မ့ၢ် လီၤအီၣ်လီၤက့ၤမး လီၤဝံၤကျိဖိလါလၢကၠီလီၤနီၤ မ့ၢ် ကျိဖိလါဟီဒီးဖးကဖီတလိၣ်ဘၣ်ဒံးဧါ မ့ၢ် နီၤ တၢ်ကခါဒီး မၤလီၤနီၣ်ကျဲဆံၣ်ကဲးနီၤ နီၣ်ကျဲဆံၣ်တဝံၤနီၤ ခုမိၢ် ဝံၤလီၤတ့ နီၣ်ကျဲဆံၣ်ကျါဘၣ်ဒီးနဘၣ်ရံးအီၤကဲး နီၣ်ကျဲဆံၣ်ကျါကဲး အပှၢ်ဘၣ်နီၤ မ့ၢ်အသၣ်ဒုးဒိၣ် နီၣ်ကျဲဆံၣ်ကျါ နီၣ်ကျဲဖုၣ်ဖုၣ်ကျါန့ၣ်ကါ မ့ၢ်ကါ ယိၤကနီၣ်ကျဲကျါန့ၣ်ကါ အဝံၤ အထံဒိၣ် ကဲ ကဲနဘၣ်ရံးရူ ဘၣ်လ့လိၤ န့ၣ် တဲခု ပှၤတပူၤညါ ဝံၤဝံၤလီၤယၤခုမိၢ် ဝံၤဝံၤ တၢ်ဟူး အဝဲဒၣ်ထံၣ်တၢ်ဝံၣ်ဘျီဒီး စၢၤဂ့ၤတအိၣ်လၢၤဘၣ်နၤဧၢဒီပုၢ်ဝဲၢ် နီၢ်ခုမိၢ်နီၤ ထံၣ်တၢ်ဝံၣ်တဘူၣ်နီၤ ထံၣ်တၢ်ဝံၣ်ဘျီစၢၤဂ့ၤလွဲလီၤနီၢ်ခုမိၢ်နီၤ ထံၣ်လဲၤလဲၤမနီၤ ပဃိပယါထံၣ်နီၤ ဆံၣ်ထီၣ်လံနီၤ မ့ၢ်ဆံၣ်အီၤကမၤအါထီၣ်ခဲကိးတစဲးဒီးနီၤ ဆံၣ်လံခုဘၣ် ထံဆါလီၤ ကဘံအါထီၣ်ခဲကိးတစဲးပံဒီးမး ဘံအါထီၣ်ခဲတၢ်လီၢ်ခံနီၤ အီၣ်ပျၢ်မုာ်လီၤ ဒီပုၢ်ဒီဝဲၢ်, ဒီးလၢပျၢ်မုာ်လီၤဒီပုၢ်ဝဲၢ်, မ့ၢ်, ကဲဒီပုၢ်ဝဲၢ်ကဘိလီၤသိးလီၤနီၤ, မ့ၢ်, ဖးကဖီပှၤနီၢ်ခုမိၢ်လၢပျၢ်မုာ်ထဲနီၤ, ပတဲဒၣ်တသ့ဘၣ်နီၢ်ခုမိၢ်နီၤ, ကဲကီးပကခၢၣ်တုၤဒီးတၢ်ဒိးနီၤ, လီၤပကတဲဒီးမုၢ်ဂ့ၤတိၢ် ကီၢ်ဆံတၢ်တိၢ်နီၤ, မ့ၢ်မၤကီၢ်ဆံတၢ်ယၤန့ၣ် မုၢ်ဂ့ၤသၣ်ပဆူဘျဲးလီၤကဲလီၤယၤ, လီၤတုၤဘဲဝဲလဲၣ် ထူသံသိဒီးဖီဃဲဒီးသ့ကဲလီၤ လိၣ်ကီၢ်ဆံတၢ်ဘၣ်သ့ကဲလီၤ, တကျးလီၤဝဲ, အဝံၤလံမး, ဝံၤဝံၤဝံၤ စမဲကလီၤနီၤ, ဒီပုၢ်ဝဲၢ်ဧၢ, အီၣ်ဘၣ်တကိးနီၤဝဲ ကဲ ဒီပုၢ်ဝဲၢ်နီၤ, နမူမးနီၤဝဲ, ကဖၢလီၤပျၢ်မုာ်လီၤနီၤ ဃုမနီၤ, ပျၢ်မုာ်ဒ်နၢနၢလီၤနီၤဝဲ, ပှၤလ့လ့ဒီပုၢ်ဝဲၢ်, နၢဟးတနၢဟးန့ၣ်နီၤ ဃုမနီၤ. တၢ်တဘိဒ်တနီၣ်သွဲၣ်လီၤဘၣ်မးနီၤ, သွဲၣ်လီၤခဲကီးနီၤ, မၤဒီဘိဖးကဘီ, ဒီဘိ, ဒီဘိတဘိနီၤ. ကဲ ပျၢ်မုာ်လဲၤလံ ဒီပုၢ်ဝဲၢ်နီၤ, ပကခွးကျဲကျီတစဲးနီၤ, တၢ်တးဖိတမံၤလီၤမး, တးဖိလီၤ, နီၤ ဃုမနီၤ, ပျၢ်မုာ်နၢနၢလီၤနီၤ ဒီပုၢ်ဝဲၢ်, နၢနၢဝဲ ပှဲၤလီခီ ပှဲၤကဘံၣ် ပှဲၤမီခါနီၤ ဃုမနီၤ, ကဲ ပကခွဲးအီၤတကၠိနီၤ ဒီပုၢ်ဝဲၢ်, ပကခွဲးတကၠိလီၤဝံၤမး ပကဖၢလီၤက့ၤ တၢ်ဖီၣ်ဆံတၢ်ဖီၣ်ဆၢနီၤ, ပကခွဲးဆိအီၤတကၠိ, ကဲ ဒီပုၢ်ဝဲၢ်နီၤ ကးဘၢလၢခိၣ်ဒ်အထံထီဒီးလီၤ ကဝဲဒၣ်, ဝဲဒၣ်ပှၤတုၤဝဲဒၣ်ပကးဘၢခိၣ်ဘၣ်ဒီး ဃုမနီၤ, ကဲ ပကမၤလီၤဒီးမိၢ်ဂံၢ်သၣ်ဖးဒိၣ်နီၤ ဒီပုၢ်ဝဲၢ်နီၤ, ဒ့ကဘှံးဃာ်ဃဲလီၤဝဲ, တၢ်ဖီၣ်ခါဒ့ကဖၢလီၤ, ဖီၣ်ဆၢလီၤနီၤ ဃုမနီၤ, အံသၣ်တစဲးနီၤ, မၤအါဘၣ် ကမၤဖဲဘၣ်လီၤ, တၢ်တစဲးဖိ, ဖီၣ်ဆၢတစဲးဖိနီၤ, မ့ၢ်ဖိတဂၤကီၤလံၤကျိဒီး, ဘၣ်ဒံးဧါ ကဘီ, ဘၣ်ယၤ, အထံထီၣ်ဒီး, အိၣ်ဒၣ်ဝဲတကၠိနီၤ, အဝဲဒၣ် လဲၤကးဘၢဘၣ်လၢခိၣ်ဒီးအထံထီၣ်, အဝံခဲလၢာ်လၢအထံတဲဘၣ်ဒီး, မ့ၢ်, ထီၣ်တကၠိဖိနီၤ ဒီပုၢ်ဝဲၢ်နီၤ, ထီၣ်တကၠိဖိလီၤဒီး ပကကၠီလီၤလၢပခွဲးတုၤအတၢ်ဒိး, ပကဆှၢအီၣ်မိၢ်ဂံၢ်သၣ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ, တခါဒီးပပျၢ်မုာ်ဒီးမံၤန့ၣ်နီၤ, ပျၢ်မုာ်ဒီးသ့ၣ်ခီသ့ၣ်ခါလီၤနီၤ, ပကဖးပျၢ်မုာ်လၢထံအၢထံဒီး, ဒီးယကးဘၢလၢခိၣ်အထံထီၣ် တလိၣ်ဘၣ်အထံနၤသ့ၣ်အဝံၤဒီး ကမၤလီၤဒီးဘဲကဖီနီၤ, ဘဲကဖီလၢပှၢ် နအီၣ်သ့န့ၢ်ဘၣ်, မၤနၢမူထီၣ်လီၤနီၤ ဃုမနီၤ, မ့ၢ်, ထံၣ်ဘၣ်နီတဘျီဝဲလၢပကဖးအီၣ်တၢ်ယၤနီၤ ဃုမနီၤ, မ့ၢ်, ထံၣ်ဘၣ်ဘၣ်ဒီး, ထံၣ်ဘၣ်ဘၣ်န့ၣ် ထံၣ်ဘၣ်လံမ့ၢ်ယၤ ဃုမနီၤ, ပကမၤလဲၤဝဲလဲၣ်နီၤ, မ့ၢ်, မၤလဲၤကၠီလီၤနီၤ, ပျၢ်မုာ်နီၤ, ပျၢ်မုာ်လဲၤလဲၣ်နီၤ ဃုမနီၤ, ဝံသ့နီၤ, ဝံ, ချီဆံၣ်အီၣ်ပျၢ်မုာ်, ဖီအီၣ်ပျၢ်မုာ် ဝံတပှၢ်ဆၢတပှၢ်, ဝံဝံဆၢဆၢလီၤ, ဒီပုၢ်ဝဲၢ်, လၢလီၤ ပကခွဲးတုၤဒီးပနီၣ်တၢၢ်ဒီးလီၤနီၤ ဃုမနီၤ, မ့ၢ်, နၢမူမးဒီး, နၢမူဝဲလၢ, ဘၣ်တၢ်ဒုးကဘၣ်နၢမူဝဲ, တၢ်နၢမူယဲဒီး, ကစၢ်ဒုးဒီပုၢ်ဝဲၢ်မ့ၢ်လဲၤလီၢ်ခံဒီးနၢသံတပှၢ်လီၤ တဲစ့စ့, မ့ၢ်ယၤကဘၣ်, နၢပှၢ်အံၤ နၢပှၢ်, ကဲဘၣ်, နၢပှၢ် ဒီပုၢ်ဝဲၢ် အီၣ်ဘၣ်တကိးနီၤ ဝဲဒီး ပျၢ်မုာ်တကပၤနီၤ, ကဲ ပကခွဲးဒၣ်က့ၤလၢပနီၣ်တၢၢ်ဒီးနီၤ, နီၣ်တၢၢ်ဒီးဒုးဖးအါယဲနီၤ, လီၤဘဲဖဲဘၣ်လဲၣ်နီၤ, ဖဲဘၣ်ဒၣ်, ကွၢ်ဒီးန့ၣ်သၣ်ဖျၢၣ်ခံဖျၢၣ်, အသၣ်ကၠီကၠီနီၤ ယမုၢ်ဂၤတဲဒၣ်, နီၢ်ဘၣ်ဒီးယမုၢ်ဂၤဒီး, နီၢ်ဘၣ်ဒီးယမုၢ်ဂၤဒီးလံ အယဲဒၣ် နီၤ ကမနီၤ ပကဖၢလီၤဒီးရိဒ်ကဲနီၤ, ဒီးကးဘၢအခိၣ်လီၤ မ့ၢ်လဲၤလံဃီ ကမ ီ, လၢဘျီဝံၤလီၤဃုဘၣ်, အိၣ်တစဲးကဲဒဲးနီၤ, ဘၣ်, နီၤ, လံနီၤ, ကးဘၢခီၣ်စဲးဖဲလီၤတၢ်ခိၣ်ကျါ, ကပာ်လီၤလၢကဝဲဒၣ် ကဲ ဒီပုၢ်ဝဲၢ်နီၤ ပကးဘၢခိၣ်တစဲးနီၤ ခါကးပကဆူလီၤအီၣ် မိၢ်ဂံၢ်သၣ်ဟီနီၤ, မိၢ်ဂံၢ်သၣ်ဒ်နနၢလီၤနီၤ ပှၤလဲၤဒီပုၢ်ဝဲၢ်, မိၢ်ဂံၢ်သံသိ ဖီဃဲဒီးဒီပုၢ်ဝဲၢ်, မၤပျးဒီးမိၢ်ဂံၢ်သၣ်ဖးဒိၣ်တဝဲ, မိၢ်ဂံၢ်သံသိနီၤ ပကတိၢ်ဖီဃဲဒီးနီၤ ဖုမနီၤ, ဖးဒိၣ်လဲၤဝဲလၢ ခုဘၣ်, လဲၤဘၣ်, တလဲၤလီၤယဲ, သ့ၣ်ညါပအဲၣ်လီၤဘၣ်တတိၢ်လံဒီး ပကမၤလီၤဃုလီၤ, ဘၣ်သ့ၣ်သ့ၣ်လဲၤကြီယၤနီၤ ဖုလဲၤလီၤလီၤနီၤ, ဖုလီၤမိၢ်သၣ်လံဒီပုၢ်ဝဲၢ်, မၤဖီဃဲဒီးန့ၣ် လိၣ်ပသးသၣ်ဘၣ်မ့ၢ်ယၤဖုမ လိၣ်ဘၣ် နမူလံ, ယသၣ်တၢ်ဖီဆၢလီၤ, ဖဲန့ၣ်, နီၤ, ညါညါဒီး ပတဲအီၣ်တၢ်ဒုးဝံၤလၢာ်လံ ဒီပုၢ်ဝဲၢ် ပတဲအီၣ်တၢ်တအါဘၣ်နီၤ, ပချီဆံၣ်အီၣ်တၢ်တခါဘျီဒုးဒီး ပဖးကဖးအီၣ်တခါ, ဆှၢမိၢ်သၣ်တတိၢ်လီၤ, ခွဲးသုအီၣ်တၢ်ဒီးနီၤ, ဘုးအီၣ်တကန့ၢ်သၣ်နီၤ, အီၣ်ဘၣ်တကိးနီၤ ဆူဘျဲးဆိကမိၣ်ကသၣ်ထံၣ်နီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒီး တၢ်ဒိးဒီး ဘူးကဘဲလံနီၤ ဃုမီၤနီၤ. ဆူမိၢ်က့ၤသးဒီးဘျဲးလံ. ဘဲလံကါဃု. ဘဲလံဃုမီၤ ဘၣ်လံနီၤ. ကဲ ပမိၢ်က့ၤသး အကဲပတၢ်ဒိးဘဲလံနီၤ ဒီပုၢ်ဝဲၢ်နီၤ. ညါဒီးတၢ်အီၣ်မံလၢာ်လံနီၤ. ဘျီဒီးအကဲပကဆူဘျဲးလီၤကဲဒီး လၢနီၢ်ကဝီၤနီၤ. ဖီၣ်ဃဲဒီးနီၤ. ဖီၣ်ဃဲဒီး. ဖီၣ်ဃဲဒီး. တၢ်လၢညါခါန့ၣ် ကိးဖီၣ်ဃဲဒီးဘၣ် ဒီးယမုၢ်ဂၤဆၢကယၤလၢနီၢ်ကဝီၤတဘျီဘျီနီၤ ဘၣ်ဒီးနီၢ်ကဝီၤနီၤ. မုၢ်ဂၤဆၢပှၤဝံၣ်မးဒီးနီၢ်ကဝီၤ. ဝံၣ်မး. နီၢ်ဃုမီၤနီၤ. ပတအီၣ်ဘၣ်နီၢ်ကဝီၤဆူနီတဘျီနီၤ. မုၢ်ဂၤဆၢပှၤအီၣ်ဝံၤဒီး မုၢ်ဂၤပှ့ၤန့ၢ်ဆ့ကၤဘ့ၣ်လဲၤဒီးနၤဒီး လဲၤဒီးယၤဃုမီၤ. အတံၢ်ကျး. ယဒိၣ်ထီၣ်ပှၤစဲဖးဒိၣ်. စဲဖးဒိၣ်မး. ဆိကမိၣ်ဒီးယမုၢ်ဂၤမ့ၢ်ထံၣ်ဒီးယမုၢ်ဂၤကွၢ်ဒီး နၢ်ဒဲးဒီးလံမ့ၢ်ယၤ. နၢ်ဒဲး မုၢ်ဂၤတဲဒၣ်. ကဲ ဒီပုၢ်ဝဲၢ်နီၤ ပကမၤလီၤနီၢ်ကဝီၤလၢအ ဖီၣ်ဃဲဒီးလၢအအါလီၤနီၤ ဃုမီၤနီၤ. ကဲလီၤနီၤ. တၢ်အပှၢ်နီၤ ခိၣ်ကၠီ ဘၣ်ကဘၣ်. ဘၣ်နီၤ. အိၣ်ဒံးတခါဒံး ပကမၤလီၤနၢၤဝံၤလီၤနီၤ. ပဆူလီၤဒ်အီၤလၢနၢၤနၢၤလီၤနီၤ. နီၢ်ခုမိၢ်ဒီးအီၣ်ဝံၣ်မး မုၢ်ကတိၤတံၤသိးယၤဒီပုၢ်ဝဲၢ်. ယၤနာ်က့အီၣ်ဝံၣ်မးမး. နီၢ်ခုမိၢ်နီၤ နမူမးနီၤ. နမူနဆၢ. ဒီပုၢ်ဝဲၢ်ဧၢ, အဘၣ်တကိး စမၢကလီၤဝဲဒၣ်နီၢ်ခုမိၢ်နီၤ. ယါမံလီၤနီၤ. စပ့စ့လီၤဒီပုၢ်ဝဲၢ်. အဘၣ်တကိးနီၤ ဒီပုၢ်ဝဲၢ် ဝံၣ်မးဒီပုၢ်ဝဲၢ်. ပတဲနၤဖီၣ်ဃဲဒီး. OK ခုမိၢ်ဖၢလီၤ အံသၣ်တခီဆၢလီၤနီၤ. တၢ်ခါကဒီးနမၤဘၣ်နီၤ. နမူလံမး. ဒီးအဝဲဒၣ်ကန့ၢ်တၢ်တဝံၤ ဒီးနီၢ်တၢ်ဒီးနီၤ. အိၣ်န့ၣ်ဘၣ်ယၤပလဲၤဆှၢ လၢဒဲန့ၣ် ဆှၢမတၤဒ်လဲၣ်. ဖီၣ်ဃဲဒီးယၤ. OK နီၢ်ခုမိၢ်နီၤ. ဘၣ်ဂီၢ်လံဒီပုၢ်ဝဲၢ်. ဘၣ်လဲၤဒီပုၢ်ဝဲၢ်နီၤ လီၤအီၣ်လီၤအီၣ်နီၤ. ဖီၣ်ဃဲဒီးသိ. ဖီၣ်ဃဲဒီးသိနီၤ. မူစံသိ ဘျီဒီးအကဲ ဖးကဖီပျၢ်မုာ်နီၤ ဒီပုၢ်ဝဲၢ်နီၤ. ဘျီဒီးအကဲဒီး နီၢ်တၢ်ဒီးခွဲးသွံနီၤ. နီၢ်တၢ်ဒီးခွဲးသွံ ဘျီဒီးအကဲ ต้มยำกระดูกหมูอ่อน แล้วก็ปลาหมึกเนาะ. အကဲထီၣ်ဃံဘီဒီးပျၢ်မုာ်မး ဖျီၣ်ဆံၣ်အီၤနီၤ. ကဲဒီပုၢ်ဝဲၢ် ပတတဲအါလၢၤဘၣ် ယညါဒီးဝံၤလၢလံ ပကဘျၢလီၤဘျီ ပအီၣ်ဘၣ်တကိးဟီနီၤ. ကဲဒီပုၢ်ဝဲၢ်နီၤ ခါခါဒီးတ့အီၣ်ဒၣ်ဝံၤလံနီၤ. တၢ်အီၣ်တၢ်အီဒီးအါမးနီၤ. မ့ၢ်နီၤ တဂီၤညါ တၢ်အီၣ်တၢ်အီဒီးဝံၣ်ဘၣ်ဒီပုၢ်ဝဲၢ်ဒီး လၢနီၤဒီပုၢ်ဝဲၢ် နီၢ်တၢ်ဒီးကန့ၢ်သၣ်ဘျီဒီးကယီလၢ်နီၤ. ဘျီဖီၣ်ဃဲဒီးသိမုၢ်ဂံၢ်သံသိနီၤ. ဖီၣ်ဃဲဒီးသိမုၢ်ဂံၢ်သံသိ ဘၣ်ကဲ ဆီၣ်ကံဒုကၠီၣ်နီၤ. ဆီၣ်ကံဒုကၠီၣ်ဒီးတဂီၤညါဒီးနၢၤနၢၤလီၤ. ညါခါဒီးအကဲ ထီၣ်ဃံဘီဒီးပျၢ်မုာ်ဖျီဆံၣ်နီၤ. ခံလီၤခီ ဘျီဒီးတၢ်ခါပျၢ်မုာ် ပျၢ်မုာ်ဖးကဖီနီၤ ဒီပုၢ်ဝဲၢ်. တဂီၤညါဒီးပကယၤလၢဝံၣ်ဝံၤလီၤနီၤ. ဆိကမိၣ်ဒီးကဝံၤအမး ဝံၤလီၤတ့ကျးလီၤမ့ၢ်ယၤ. တၢ်ဂီၤညါဒီး ကဲကၠီသၢဟ့ၣ်ဧါ တ့ဒၣ် သၢဝဲကသူဝံၤမး အီၣ်ဘၣ်တၢ်ဝံၣ်မးနီၤ. စံးဘျုးဘၣ်ကၠီဒိၣ်မးနီၤ ဘျုးဖးဒိၣ်နီၤ. ကဲဒီပုၢ်ဝဲၢ် ပတတဲအါလၢၤဘၣ် ပယၤဘၣ်တကိးဟီနီၤ. ကၠီ အီၣ်ဘၣ်တကိးဟီနီၤ. အီၣ်ဘၣ်တကိးဒီပုၢ်ဝဲၢ်ကိးဂၤဒဲး အိၣ်ယံၤအိၣ်ဘူး ကဲပယၤဟီ ဘၣ်တကိး ဘၣ်တကိးမ့ၢ်အီၣ်ဘၣ်ကိးထံ ဟဲအိၣ်ကွၢ်ဝံၣ်မး. မၤတုၤမ့ၢ်ထီနီၤတဘု တၢ်အိၣ်ဃိးထံန့ၣ် ပဒၣ်မၤဆီၣ်ကံဒုအီၤ မၤဖိလၢဆီၣ်ကံဒုအီၤဘၣ်ဒဲး ယၤမ့ၢ်န့ၣ်ဘၣ်ဒဲး ဒိၣ် OK မ့ၢ်နသုးအီၤလၢန့ၣ်ကဲးပံ သုးအီၤကဲးပံ သုးဝဲဆၢဒိၣ်လၢန့ၣ် OK ဆၢဒၣ် သုးအီၤလၢကဲး မၤန့ၣ်ဖိကဒါ OK သုးအီၤမ့ၢ်ဘူးကဲး ယၤန့ၣ်န့ၣ် OK OK ပယၤဘၣ်တကိးဒီပုၢ်ဝဲၢ်နီၤ ဝံၣ်မးဝဲဒု တဂီၤညါဒု ဘျီပျၢ်မုာ်ဒု ထီၣ်ဃံဘီနီၤဒီပုၢ်ဝဲၢ် အီၣ်စပျၢ်နီၤ အီၣ်ဘၣ်တကိးနီၤဒီပုၢ်ဝဲၢ် တဂီၤညါဒု အါဂၤအါဂၤဒီပုၢ်ဝဲၢ်ဒု အီၣ်ဝံၣ်ဒိၣ်ဒိၣ်လီၤဝဲဒု ယမိၢ် အီၣ်ဘၣ်ပျၢ်မုာ်ဧါ ဘျီပျၢ်ဒ ု ယမိၢ်အကဲဘၣ်လၢဘျၢတအီၣ်ပျၢ်မုာ် ဒၣ်အီၣ်ပျၢ်မုာ်ဒံးပဒၣ် ကိးမံလီၤညါ အီၣ်ဘၣ်တကိး ဒီပုၢ်ဝဲၢ်အိၣ်ယံၤအိၣ်ဘူး အဝဲဝံၣ်မး အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး ဘၣ် ဝံၣ်မး ထံလီၤန့ၣ်ကယီလၢဖဲဒၣ် OK ယီလၢဖဲတၢ်ဖးဖဲလီၤ OK OK မုၢ်တၢ်တိၢ် ဖီၣ်ဃဲတိၢ်ဝံၣ်မး ဒီမုၢ်ဒီခိး ဒီပုၢ်ဒီဝဲၢ် အီၣ်ဘၣ်တကိး တဂီၤညါအီၣ်တကိး အီၣ်တကိးဘၣ်မ့ၢ်ဒီးမိၢ်တပၢ် ဒီးဖိမုၣ်ဖိခွါနီၤ ဝံၣ်မးဒီပုၢ်ဝဲၢ် ဒီပုၢ်ဝဲၢ်မ့ၢ်ကဒီးပၢ်မး ယပၢ်ဒုးခါဒုးလီၤတဲာ်လၢကိးပူၤနီၤ လီၤတဲာ်ကိးပူၤယၤန့ၣ်ဒီး ဒီပုၢ်ဝဲၢ်နၢ်ပၢၢ်လီၤကါဒီး ဘၣ်ဒီးတဲကိးပူၤဂီၤကလဲၣ်, မံၤယၤ, မ့ၢ်တၢ်ဒီးချီ, ဖဲတုၤမး, မ့ၢ်ကွၢ်တုၤလီၤ, လၢညါခါန့ၣ်, လဲၤမဲၢ်တီၢ်န့ၣ်, နမ့ၢ်တအီၣ်န့ၣ် ကတန့ၢ်ဘၣ်မး, ခါန့ၣ်, အီၣ်ဘၣ်လံ အီၣ်မ့ၢ်ညါ, ကီၢ်ဃံဘီလၢယမဲာ်ပီၤလၢ, ဘီဒိၣ်ဒိၣ်, ဘီဒိၣ်ဒိၣ်ယၤ မ့ၢ်ဘၣ်, ဒီးကဲဒီးတိၢ်တိၢ်အံၤတၢ်ဆါ, ဝံၣ်မးတၢ်ဆါ, အဘၣ်တကိးဒီးဝဲဝံၣ်မး, နမူမးဒီးဝဲလီၤဝဲဝံၣ်မး, အဘၣ်တကိး, နဘၣ်ဟဲဒိၣ်ဒိၣ်လဲၣ် မူတိၢ်နီၤ, ဘၣ်မူတၢ်ပဲာ်, မူတၢ်နၢၤနၢၤဒီး, နအံၤမ့ၢ်နအံၤမ့ၢ်နအံၤ, အံၤအီၤန့ၣ်, နမဲာ် ပတၢ်နီၣ်ထီၣ်ခံယါ, အဘၣ်တကိးနီၤဒီးဝဲ, လၢမူ, တၢ်ကိးမ့ၢ်အဘၣ်ကိးထံဖိလံဧၢ, အဝံၣ်မး, အဘၣ်နီတဘျီဘၣ်, ပျၢ်မုၢ် အဘၣ်နီတဘျီဘၣ်, ပျၢ်မုၢ်တပှ့ၤဖိနီတဘျီယၤ ပျၢ်မုၢ်အကိးဘၣ်ညီဘၣ်, ညါကသံထံဧါ, ကိးဘၣ်, မ့ၢ်ညါကသံထံဧါ, ညါကသံထံဧါနီၤ, ဝံၣ်မး, အဘၣ်တကိးဒီပုၢ်ဒီဝဲၢ်, တၢ်ပကညီတၢ်တအိၣ်နီၤ, အဲၣ်ဘၣ်တကွံာ်အဖီနီၣ်တလီၤ ပီထီၣ်ခါဖဲန့ၣ်, ဝံၣ်မးမ့ၢ်ယၤဘၣ်လၢ်, ဝံၣ်မးနီၢ်ကဒါနီၤ, ပၢ်ကဘုးလီၤမ့ၢ်အိၣ်ဘ့ၣ်, ဝံၣ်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 ဘၣ်, ညါနၤညါ, ယအီၣ်ဃံဘီနီၤ, ဘျီနီၤမိၢ်ဃံတမံၤ, ယမိၢ်, အီၣ်မ့ၢ်နၤနီၤ ဘျီအီၣ်, ကပံမ့ၢ်စးဒ်နီၤ, မ့ၢ်ကန့ၢ်ဘၣ်, ကဲအအိၣ်ဒံးခါပဘၣ်အီလီၤမိၢ်, အဝဲဒၣ်ကဲကမ့ၢ်သံကၠိလီၤပှီၢ်ဘၣ်လၢၤဘၣ်, ကသံကၠိဆံမိၢ်လဲၤပကျဲဘၣ်နီၤ, တသံကၠိဆိလၢနမဲာ်ညါသ့ၣ်, ဒီးဝဲအဘၣ်ကိး, အဝံၣ်မး ဝံၣ်မးဒီပုၢ်ဒီဝဲၢ် အဘၣ်တကိး, ဒီးခွဲးသွံဝံၣ်မး, မ့ၢ်မ့ၢ်, မ့ၢ်သးလၢ, ပှၤ, ပျၢ်မုၢ်တပၢၢ်ဝံၤအမိၢ်, ပျၢ်မုၢ်အဝံၤ, ဝံၤအဝံၤ, မူတိၢ်အဝံၤ, တၢ်ကံၣ်ဒူၣ်အဝံၤ, တၢ်ဝံၤလဲၤလဲၤလဲၤ, ယမုၢ်ဂၤ, ကတဲဒီးဝဲ အီၣ်မ့ၢ်ဝံၤဘၣ်ဒ်လဲၣ်ကမိၢ်, က့ၤဖးနၤ, မ့ၢ်မၤဒီပုၢ်ဒီဝဲၢ်, အဝံၤနီၣ်ဘၣ်မုၢ်ဂၤနီၤ, အဘၣ်တကိးနီၤ, မ့ၢ်ဟဲထံၣ်နီၤ ပၢ်လၢယကျါဒီးကဝံၣ်တၢ်က့ၤနီၤ, ဖိဒိၣ်မုၣ်ဂၤန့ၣ်, ဖိကဒါနီၣ်ဘၣ်ဖံး, တၢ်ဒၣ်ဂီၤမး, နီၣ်ဘၣ်ဖံး, နီၣ်ဘၣ်ဖိဒိၣ်မုၣ်ဂၤန့ၣ်က့, ကွၢ်အဝံၣ်မံၤလၢထံခံ, ပကိးဘၣ်လၢဖိဒိၣ်ဒီး နဘၣ်ကိးလၢဒိၣ်ဒီး, န့ၣ် ကိးဖိဒိၣ်သ့ၣ်န့ၣ်လီၤ မုၢ်ဂၤန့ၣ်သ့လီၤ, ပမုၢ်ဂၤန့ၣ်, ဝဲန့ၣ်, အီၣ်န့ၢ်ကိးမံၤလီၤနီၤ, မ့ၢ်လီၤဘျဲဘၣ်တူၢ်တၢ်တူၢ်တၢ်တူၢ်တၢ်ဂ့ၤတၢ်, ယမုၢ်ဂၤမ့ၢ်ပၢ်န့ၣ်ဘၣ်ပျဲဘၣ်, ကီၢ်လၢကိးန့ၣ်က့နီၤ ကၠီလၢခါကၠီ, အမ့ၢ်န, ခုနမၤမံၤလီၤ, အကီၢ်က့ဒုးလီၤ, အီၣ်ပံၤလၢက့ဒုးလီၤ, ပမ့ၢ်ပအီၣ်ပံၤလၢဘျုးဘိလံ အီၣ်မးလဲၣ်, အမ့ၢ်ဝံၣ်မးဒီပုၢ်ဒီဝဲၢ်, ဘၣ်ကိး, ဝံၣ်ကိးမီၢ်, ဝံၣ်ကိးမီၢ်ဒီးဝဲ, ဘၣ်ကိး, ဝံၣ်ယိဘိ, လၢမူလၢပၢ်လၢဖိမုၣ်ဖိခွါဝံၣ်မး, တၢ်အီၣ်အါကၢအီၣ်ဘၢဘၢလီၤ တဘၣ်ဂုၤအီၣ်က့ဘၣ်, တၢ်မ့ၢ်တအါဘၣ်တၢ်ဂုၤအီၣ်ဆိနၤ နကညါထွဲနဘၣ်မူန့ၣ်, အဝံၤအဝဲဒၣ်, ဝဲလၢသ့ကျါဖဲဒၣ်, စံးဘျုးအသးပုၢ်သးဝဲၢ်, လၢတကၢ်လံၤဒိၣ်မး ဘၣ်အီတဲဝံၤ, ဘၣ်တုၤလီၤဖီခိၣ်, စံးဘျုးဘၣ်ကစၢ်ဒိၣ်မး, အဝဲတုၤလီၤဖီခိၣ် မၤသ့အီၤမၤန့ၢ်အီၤထီၣ်, ယထုကဖၣ်တၢ်တဘၣ်ဘၣ်, ယထုကဖၣ်ဘၣ်ဘၣ်ယဲ, ထုကဖၣ်ဘၣ်, မၤသ့အီၤမၤန့ၢ်အီၤထီၣ်, လၢဟီၣ်ခိၣ်ချၢဒၣ်ကိးမံၤဒဲး ပဒိၣ်ကၢ်လံၤလၢပီၢ်ဘၣ်တုၤလီၤဖီခိၣ် မ့ၢ်တၢ်လၢသုကံတၢ်လဲၤပူၤန့ၢ်ခဲလၢာ်, လၢပှဲၤခဲလၢာ်, ဘၣ်တကိးတဘၣ်, ဝံၤမး ပျၢ်မုာ်အဖိဒၣ်, ဟဲကးလံအီၤ, ဟဲကးလံ, တၢ်နီၢ်တၢ်လဲၤပူၤလဲၤဒီးဟဲကး, ကိးဂၤဒဲး ဘၣ်ဆူၣ်ဆူၣ်ဝါကိးဂၤဒဲး, အီၣ်ပအံၤမူဝါ, အီၣ်ပအံၤလၢဆီကဒု, အီၣ်ပအံၤဆီကဒု, အီၣ်မ့ၢ်ပၢတပာ်တၢ်, ဝံၤမးဒီပုၢ်ဒီဝဲၢ်, အီၣ်ဘၣ်တကိးနီၤ, ဒီပုၢ်ဒီဝဲၢ်အီၣ်ယံာ်အီၣ်ဘူးကိး, ဝံၤမး မံနီၤ, မိၢ်, မိၢ်, အီၣ်ဘၣ်ဝဲ, အီၣ်ဘၣ်ဘၣ်နီၤ, အီၣ်ဘၣ်ဘၣ်, အီၣ်တၢ်ဝံၣ်ဒံးဘၣ်အီၣ်ဘၣ်ဘၣ်နီၤမိၢ်, အီၣ်သၢန့ၢ်ပှၤအကဲတၢ်အီၣ်ဝံၤမး, အီၣ်ဘၣ်တၢ်ဝံၣ်, တၢ်ခုမးနီၤ, တၢ်ခုမး, စံးဘျုးဘၣ်ကၠီဒိၣ်မး, ထုကဖၣ်တၢ်တဘၣ်ဘၣ်, ထုကဖၣ်တၢ်ဘၣ်ယဲဘၣ်ယဲ, တၢ်ခုစံးဘျုးအဒိၣ်မး, စံးဘျုးဘၣ်ဖိလံၤဒိၣ်မး, ဘၣ်ဆိကဆိဝဲအဆူညါ, မၤသ့အိၣ်မၤဆီထီလၢဟီၣ်ခိၣ်ဟဲခိၣ် လၢလိၣ်ဘၣ်လီၤကီန့ၢ်ဘၣ်ဒၣ်ကိးမံၤဒဲး, အီၣ်ဘၣ်တကိးဒီပုၢ်ဝဲၢ် ပျၢ်မုာ်ဝံၤမး, ဝံၤလီၤသ့ကျါ, သ့အီၣ်မၤန့ၢ်အီၣ်ထီၣ်, ဆၢထၢၣ်ပူၤဖီဆ့နီၤ, ဖီဆ့ညါအီၣ်ဒီးပျဲၢ်အီၣ်ဒီးဘီၣ်အီၣ်ဒီးခ့အီၣ်ဒီးပှၤ, သုဘၣ်ကိၢ်ဘၣ်ဂီၤတဂ့ၤ, အိၣ်ဒၣ်ဒီးလၢမ့ၢ်မီၢ်တကါ တၢ်လၢတၢ်ပှဲၤကိးမံၤဒဲး, မီၢ်တကါန့ၣ်အိၣ် လၢမ့ၢ်ပှၤပှဲၤန့ၣ်က့ဘၣ်, ပှဲၤန့ၣ်လီၤ, ပှဲၤလၢမ့ၢ်ဘၣ်ကဲကီၢ်ခိၣ်ကီၢ်နၢ်ဒီး, ကဲဘၣ်ကီၢ်ခိၣ်လီၤ, မ့ၢ်, ယကဲဘၣ်လၢကီၢ်ခိၣ်ဘီ, Donald Trump, ဘၣ်စံၣ်ဝံၤ ဟဲထီၣ်ဘးဟံၣ်လီၤဝဲ, တၢ်န့ၣ်တညါတဲထီၣ်ဃံဘီ, အဘီလၢ ဝီၤလၢစုကံအီၣ်ဘၣ် ဝီၤလၢစုထွဲအီၣ်ဘၣ်, စံးဘျုးအဖိဒိၣ်ကၢ်လံၤ, ဖးဒိၣ် အီၣ်လၢတုၤ, အီၣ်လၢတုၤအီၤ, သုတတဲဒီး, နီၢ်တၢ်ဒီးအံၤ, ဒီးဖီကဲလီၤပိ, ဝံၤမးနီၤ, ဝံၤတ့, ပဘၣ်ပျၢ်မုာ်ကးကးယၤကမီၤ, အထံၣ်ကျါ မ့ၢ်န့ၣ်ထံၣ်နီၤဘျၢဘျၢမ့ၢ်ဖံဖံဖုဖု, ယခွးခွးခု, ပဘၣ်တကိးနီၤတဘျီ, ဝံၤမး, မ့ၢ်ဝံၤမး ဝံၤကိးမီၤဒီပုၢ်ဒီဝဲၢ်, ယီဒီး, ယီလၢ ကလဲၤမၤအုၣ်နၤဖိတံၢ်ယၤကမီၤ, ဝံၤမး, တံၢ်ကျါ ထံဆၢမး နၢမူမး, မ်ဒီးအီၣ်ကန့ၢ်တၢ်ဒီးနၤမၤငဲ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 တဲန့ၣ်ဘၣ်, အီၣ်ကန့ၢ်တၢ်ဒီးနမၤလီၤဃာ်လၢပဟးဂ့ၤအီၣ်တၢ်ဒ် နတၢ်ကၠိမး ဒီပုၢ်ဒီဝဲၢ်, ဘၣ်ပှၤဂ့ၤမိၢ်လၢ, ထီၣ်ဃ့ဘီလၢပှၢ်ထီၣ်ကယီကယီကျါ, ဒီးယမ့ၢ်ကျါမး, ဘၣ်ဘၣ်အီၣ်တကိးဒီးမး ကိးညါကဲးဒီးပှဲၤ, ကဲထီၣ်က့ၤကစၢ်ဂီၤလီၤ, တကိးဘၣ်ကတဲဒီးပှၤကန့ၣ်ကသ့ၣ်ညါဘၣ်, ယၤဒုး, ကဲအီၣ်ကစၢ်ဂီၤ ကဲယဂီၢ်န့ၣ် မဲတကိးဒံးနီၤ, ဝဲဂီၢ်လံတဝံၤလီၤ, နဲကိးဘ့ၣ်ဘ့ၣ်လံ, ကိးအတၢ်တူၢ်ဘ့ၣ်လံ, ဘ့ၣ်လီၤ, မ့ၢ်အဆိကညါလဲၤလဲၤလီၤ, ကလုာ်ဝဲမး တၢ်ပျၢ်မုာ်မး တအီၣ်ဘၣ်နီတဘျီယဲၢ်, အီၣ်ဘၢဘၢနီၤ တဖံလၢမဲာ်ဆှးဘၣ်, မဲာ်ဆှးတဖံ, မဲာ်တလီၢ်ခီလံ, ပာ်ဝဲမံၤပိၢ်လီၢ်ခီလီၤ, ယဲဒၣ်ဒုးတလီၢ်ခီလံက့, မၤမ့ၢ်အဖုမိၢ်, အီၣ်ဒုးဝဲကမီၢ်မီၢ်ယဲဒီး, ဘၣ်ဒံးဘၣ်, ဝံၣ်, အဘၣ်တကိးဒီးဖိဝဲ တနံၤညါဒုးဝံၣ်လဲၤလဲၤလီၤဒီးပှဲၤ, ဒီးတၢ်ဝံၣ်ဒီးတၢ်ဆၢ, ဒီးစပျဲးထံနီၤ တဂီၤညါဒုး, ဘၣ်, အဘၣ်လၢတၢ်ကျၢၤဖဲ ဝံၣ်မး ဒီပုၢ်ဒီဝဲၢ်ဧၢ, အမါတကိး, ဒီမုၣ်ဒီကိး, မ့ၢ်ဘၣ်ကိးလၢဖိဒိၣ်ကၢ်လံၤဒီး သးပှၢ်လံဒီး, ဖိဒိၣ်ကၢ်လံၤဝဲ, ဖိဒိၣ်ကၢ်လံၤ, ဒီပုၢ်ဒီဝဲၢ်အိၣ်ဒံး, ဒီပုၢ်ဒီဝဲၢ်အိၣ်ဒံးဝဲကဲ, ဆိကမိၣ်, ဘျီဃီဒီးပှၤကအိၣ်လၢကဲ, နီတဝံၤနီၤ, ဒီပုၢ်ဒီဝဲၢ်နဘၣ်ဘၣ်, ဖိဒိၣ်ကၢ်လံၤ, ဒီပုၢ်ဒီဝဲၢ် ဒီမုၣ်ဒီကိး, အဝဲဖိဒိၣ်ကၢ်လံၤ, အဘၣ်တကိး အဝဲညါ, ထီၣ်က့ၤလၢခံခီညါ, စဲးပျၢ်မုၢ်ဒ်, လဲၤစးဘၣ်, လဲၤစးဘၣ်, မၤန့ၢ်က့ၤပကီၢ်ယဲၢ်လၢ, ဘၣ်မၤယလီၤတခီယဲၢ်ဒီး, ယဖိမုၣ်ဖိခွါဒီးကဲဆီခံဒုးကးကး, အဝဲ, ကဲဆိဝဲဒၣ်လၢတီမ့ၢ်ဒံးဘၣ်လံဒီးပှဲၤ, ဖိသၣ်မံၤကန့ၣ်လဲၣ်နီၤ, အိၣ်ဖီတၢ်ချ့ဘၣ် ပၢ်မၤမံၤဧါပၢ်, ကးလံဧါ, ထံဆးဒီးပှဲၤ, ဝဲဒၣ်ကိးလီၤ, ဝါယကါတခဲကါတဘ့ၣ်ဒီး, ကွၢ်လီၤသးနဂ့ၤပှၤ ယဲဒၣ်, ဆိကမိၣ်မ့ၢ်ဧါ, တ့ကျါလီၤယၤ, ပၢ်လီၤသးဖးဂ့ၤ, ပဟ့ၣ်ဒုးပှၤမး, ကးခုမး, ကးခုမး, ကးဂ့ၤမး, ကးဂ့ၤမး သ့ၣ်နီၣ်ဘျီ, သ့ၣ်နီၣ်မၤမၤက့ၤလီၤ, မ့မ့ၢ်ယမုၢ်ဂၤဒီး, ပညီလၢပၢ်ဖျဲးသ့ၣ်နီၣ်ဘၣ်ဒီးဒူၣ်, မ့ၢ်လၢ, ဒီပုၢ်ဒီဝဲၢ်မုၢ်ဂၤသ့ၣ်နီၣ်ဘၣ်ဒီးဒူၣ်, မုၢ်ဂၤပှၤဘၣ်နီၣ်ဘၣ်အါဝဲနီၤ, တဟးတပှၤမးမးနီၤ, ပှၤမုၢ်ဂၤမုာ်, လဲၤတဘိးဘၣ်လၢထံခံ မ့ၢ်မိၢ်ဒ်လဲၣ်ဝဲတကဲဘၣ်ထံခံ, ဟးဒၣ်လၢဖးတ့ယဲ, အကဝဲထံသူကျိလဲၣ်လဲၣ်ဂီၤဆဲးဖိကျိထီထီလၢထံလီၤဆူထီ, လံဝဲယါထီလၢညါ, အကဝဲအီသ့မး တဝံၤယဲ ယကဝဲအီသ့ဘၣ်ယအိၣ်ဝဲ, တၢ်ဘျုးတၢ်ဖှိၣ်ဆိၣ်ချ့ မၤသ့အိၣ်မၤထီၣ်ထီလၢပှဲၤက့ၤကိးဒံကိးဂၤဒဲး, အီၣ်ဘျဲၣ်လံ, အီၣ်ဘျဲၣ်ဒံးဝဲလၢတဝံၤ, ရ့လး, လွဲလး, တၢ်န့ၣ်, တၢ်မၤဝံၤဒီး, အီၣ်ဘျဲၣ်, အီၣ်တဘျီဂီၢ်ယဲန့ၣ်လီၤ, အီၣ်ဘျဲၣ်တဘျီဂီၢ်လီၤမ့ၢ်ဧါ, ဆိသးနအီၣ်ဘျဲၣ်လံ လၢခံန့ၣ် အီၣ်ဒံး, အီၣ်ဝံၣ်မးအိၣ် အီၣ်ဝံၣ်မးမးလဲၣ်, အီၣ်ဝံၣ်ကတၢၢ် ဆိကမိၣ်တဲနအီၣ်ဘျဲၣ်လံဒီး နလီၤအီၣ်ထီခိၣ်ဖဲန့ၣ်ဒီး, အီၣ်ထီခိၣ်က့တဂ့ၤ, တဘံဒီး, မ့ၢ်, ဒီပုၢ်ဝဲၢ်, မ့ၢ်, သၢဂၤလီၤ, သၢဂၤလီၤ, သၢဂၤဆူလီၤသးလီၤ, ဒီပုၢ်ဝဲၢ်နီၤ အဘၣ်တကိးနီၤ တၢ်ဝံၣ်, ဝံၣ် ဝံမးနီၤ ကမနီၤ. ဝံမး, အဝံမးဒီး အဝံလၢကီး, အဝံလီၤတံၢ်, ကစီၤဒုးအသၢဟံၣ်ဒီး ပကဲတနံၤခံနံၤဒ်တၢ်မ့ၢ်သးအဲၣ်ဒိး မ့ၢ်ပအီၣ်ဘၣ်တကိးဒီး မိၢ်တပၤလၢမိၢ်ဘှံးမး တဒ်ဒီးဖိ, မိၢ်ဘှံးပအိၣ်ဘှံးလီၤ သးခုမး, ယကၠီဒုး, စံးဘျုးဘၣ်ပကၠီဒိၣ်မး, ယကၠီဒုး ဆိကမိၣ်ဒီးကဟဲက့ၤဟးဘၣ်လၢယအိၣ်တဘျီမး, ခါမ့ၢ်ဒ်အယံၤအမိၢ်ဧါဒီးနီၤ, တဲတဘၣ်ဒံးဘၣ်နီၤ, ဂံၢ်ဘါတုၤလီၤဖးဖိပသးခု စံးဘျုးအါဒိၣ်မး, ယကၠီမ့ၢ်ဟဲက့ၤဟးလၢယအိၣ်ဒီး ကၠီမ့ၢ်ဟဲက့ၤဟးလၢယအိၣ်ဒီး ဆိကမိၣ် လဲၤလိာ်ဂ့ၤလၢကၠီယံၤ, ယကၠီဟီဒီး အဝဲအိၣ်လၢအမဲရကၤဟီဒီး ဟဲကွဲလံၣ်ဘီဒ်, လံၣ်ဘီဒ်, ပှဲၤကးဘ့ၣ်ဒီး, ယကၠီတဲပှ့ၤတီၢ်မး, ဘၣ်ဆိၣ်ဂ့ၤဆိၣ်ဝါဒီးဖိဒီးလံၤဒီးဖိဒီးမါ, ပှၤလဲၣ် ကၠီတဲဝဲလၢအိၣ်လၢအမဲရကၤ အိၣ်တၢ်လၢစၢ်စၢ်မ့ၢ်ယၤ, ပှ့ၤတီၢ်လီၤနီၤ, နတလူၤအဒုဒီးပှ့ၤလီၤဘူး, ကၠီတဲပှ့ၤလီၤဘူးလၢတၢ်ကိၢ်ကျါဒ်လီၤ, မ့ၢ်ပ့ၢ်ဘၣ်, အက့ၤနသးစံၣ်ကၠီကၠီဒဲး, ဝံမးနီၤ နီၢ်ဘၣ်မုာ်ဂၤ, ဝံမးနီၢ်ဘၣ်မုာ်ဂၤ, ယမုာ်ဂၤဒီးအီၣ်ဝဲဝံၤမး အီၣ်ဝဲဝံၤဘျီဒီးအကွၢ်, ကဲတၢ်ကီၢ်ဘှံး, အီၣ်ဝံၤ, အီၣ်တၢ်က့ၤဒိန့ၢ်ဘၣ်နီၤ, အီၣ်တၢ်က့ၤတန့ၢ်မုာ်ဂၤ, တၢ်ဆံၣ်လၢတဘၣ်, ဝံမးဒီး, ဝံညါဒီးဝံဝံကးကး, ဝံလီၤတံၢ်ကျး, ဝံညါဒီးကၠီဒီး, အီၣ်လံညါအီၣ်တၢ်ဟိညါကးကး, မ့ၢ်ပၢ်အီၣ်ပျၢ်မုာ်ထီၣ်ညါ, ဝံဝံ, ဝံဝံလီၤကၠီ, ဝံမး တဂီၤညါ, ကးကး, ဝံလီၤတံၢ်ကျး, တၢ်ဘျုးဖးဒိၣ်လီၤ, ယဲတဲဘၣ်ယဘၣ် ဖီၣ်ခဲဒီးတိၢ်ဒုးယဲဘၣ် ဝံမး, ဖီၣ်ခဲဒီးတိၢ်ကျါနၤနီၤ, မ့ၢ်, ပှၤဒိတၢ်ဂ့ၤန့ၣ် ပှၤစုလီၤဝံမး, ဝံတပှၢ်, ထီၣ်က့ၤဒုးလၢ, တၢ်ကိးထံလၢတၢ်က့ၤထံယီၤ, ဝံမးနီၤ, ဝံမး, ဝံဒ်သိးနပှ့ၤယဲလီၤမး, ဝံဆံးကဲးဘၣ်, ဝံဒိးဒံး, ဝံဒိးဒံး, တၢ်ပတဲမုၢ်တၢ်ကတဲ, မ့ၢ်ဘၣ် လဲၤပှ့ၤအီၤဘၣ်ဘျီဘျီ ဘိၣ် 40 50 နၤက့ၤအီၤကျါဒၣ်လဲာ်, မ့ၢ်တိၢ်လဲၤဒ်နီၤ, ပှၤတနံၤညါဒီး တၢ်အီၣ်တၢ်အီဒီး လဲၤဝဲလီၤဒီးဝံမး, ဝံလီၤတံၢ်ကျး, ဝံဖးန့ၣ်လီၤ. ကၠီဆိကမိၣ်န့ၣ်ယဘၣ်ယဲနီၤ ပျၢ်မုၢ်, ကၠီဆိကမိၣ်ဒုး, ထီၣ်ညၣ်ဃီ, ဒီဃီ, ပတဲပျၢ်မုၢ်န့ၣ် အီၣ်ကျီကျီဒံးဘၣ်ဒ်, ယမ့ၢ်ဒီး ပတအီၣ်ကျီကျီဘၣ်. ဘၣ်ဝံမးဒီးဝဲ, တၢ်ဒီးတၢ်လၢ်တကျါနၤ တၢ်ကန့ၢ်တၢ်တခါက့လီၤ, ဝံကိးမး, ဝံလဲၣ်လဲၣ်န့ၣ်, ဝံမး ကိးမးဝံမး, အဝံတပှၢ်, ဝံလီၤတံၢ်လီၤမ့ၢ်ဧါ, ဝံလီၤတံၢ်ကျး, ညါပျၢ်မုၢ်လီၤ, ဖိဒိၣ်ကၢ်လံဖးဒိၣ်, ကန့ၣ် ပဖိပလံၤ, တၢ်ပှ့ၤ ကဲယကၠီ, အတဲယၤ တၢ်ပှ့ၤ, တၢ်ကဲအဖိခွါ, အိၣ်ဖျဲၣ်မုၢ်နံၤ, ဖိခွါအိၣ်ဖျဲၣ်မုၢ်နံၤ, အိၣ်တလါဃီဒီးဖိခွါ, အိၣ်တလါဃီလီၤ, တၢ်မ့ၢ်ကၠီဖိခွါန့ၣ် 9 နံၣ်ဒံးလီၤ, ယဲဖိခွါအိၣ် 12 နံၣ်အဃိမး, 12 နံၣ်, ယဲထီၣ်ဖျါလၢကၠီမဲာ်ညါ ယကဆိၣ်ဂ့ၤဘၣ် ဆိၣ်ဂ့ၤဆိၣ်ဝါဒီးဖိဒီးလံၤဒီးဖိဒီးမါကိးဂၤဒဲး ဖိဒိၣ်ကၢ်လံၤ, အါသုထံလီၢ်ခီၣ်ခိၣ်, ဝံလီၤတံၢ်ကျးဒီးဝဲတနံၤညါ, ပျၢ်မုာ်သ့တဘၣ်ဒီးလၢနၤ, ပကပာ်တီၢ်က့ၤဝဲလၢထံလီၤနၤ, တၢ်ယဖးကဖးဝဲဒၣ်ခါအိၣ်ဒၣ်ထံဒီး, မ့ၢ်ပျၢ်ဘၢဒီးလၢကိၣ်, နီၢ်ကမီၤဝံၤမးနီၤ, ဝံၤဝံၤကးကး ဒီပုၢ်ဒီဝဲၢ်, ဝံၤမးဒီပုၢ်ဝဲၢ်, မ့ၢ်လီၤတံၢ်ကျါ, မ့ၢ်သ့ဒီးလၢကၠီဘၣ်ဒီး, အိၣ်တ့ၢ်တလိၣ်လီၤကွၢ်, လီၤနီၤ, ထံဆါ နီၢ်ကမီၤနီၤ, ဝံၤမးနီၤ, မ့ၢ် ကဲလၢအဃိမး, ကဲမး, ကဲဒီပုၢ်ဒီဝဲၢ်နီၤ, တနံၤညါဒုးအီၣ်အီၣ်ဝံၤမးနီၤ, သးခုဒိၣ်မးနီၤ, လၢပကၠီသးဒီးဝဲတၢ်အိၣ်ဖှိၣ် စ့ၢ်ကီးကၠီဒိၣ်မးနီၤ, တၢ်ဘျုးဖးဒိၣ်နီၤ, တၢ်ဘျုးဖးဒိၣ်, တၢ်ဘျုးဖးဒိၣ် ယွၤဆိၣ်ဂ့ၤ, ပအီၣ်ဝံၤလံဒီပုၢ်ဝဲၢ်နီၤ, ပကမၤကတၢၢ်ကဲနီၤ, ဒီဖိဒီလံၤဖိဒီမါ ပကမၤကတၢၢ်ကဲနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢဟဲကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီန့ၣ်ဒီးပှၤက့မူခိၣ်နီတစဲးဒီး ဒီပုၢ်ဝဲၢ်နီၤ, ကိး like ကိး share မူခိၣ်ကွၢ်ဘျီ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ် ဆိၣ်ဂ့ၤကိးဂၤဒဲး, สวัสดีค่ะ ဆိၣ်ဂ့ၤ.